တိၢ်လီၤเครื่องปรุงเรียบร้อยนะคะ ဝံၤဆှံပူၤလီၤ တၢ်ညါ ပကအဲၣ်ဖီၣ်ဇုၢ်ခိ တဒုခီကလဲၣ် ဒီးတဖံန့ၣ်န့ၣ်နီၤ တၢ်ညါ ပကဟဲဖီၣ်က့ၤနၤနီၤ ဒီပုၢ်ဝဲၢ် အเครื่องปรุงန့ၣ်တအါနီၤ တ့ၢ်လီၤလီၤ တၢ်ခဲန့ၣ် ကတ့ၢ်လီၤတၢ်ပှဲၤမံၤလဲၣ် ကဘၣ် ကၠီဃဲဘိ စယီ မုၢ်ဆၣ် ဘၣ်ခူလၢ် ဒီးတၢ်လဲၣ် ဝဲန့ၣ်လီၤ ပစၢၤစၢ် ပစၢၤကွၢ် အံသၣ်က့ၤဝံၤ ကပံဆံကဲနီၤ အံသၣ်အ့ဆှ့က့ၤ စယီန့ၣ်လီၤန့ၣ် ဆွဲလီၤ ဝံၤန့ၣ်မး ထုးထီၣ်ထံနီၤ ဝံၤတ့ၢ်လီၤ တၢ်ဘၣ်မၤဟူအီၤဘၣ် ဝံၤပကလဲၤဃ့ၢ်ထီၣ်နီၤ တၢ်တနံၤညါန့ၣ် ယကဲစလၢနီၤ ကဲစလၢကၠီ အန့ၣ်ဘျီန့ၣ် ပကဖီၣ်လီၤလၢ မူအူ မူအူဒ်သိးလၢကစၢၢ်ခိၣ်နီၤ အံၤ ကတကွၢ်နၤ ဖျီထီၣ်လံ မ့ၢ်ဝံၤအခီပကဟဲအီၣ်က့ၤနၤနီၤ ဒီပုၢ်ဝဲၢ် ဝံၤရၣ် Okay ကလီၤစးတလၢမ့ၢ်မံၤခီနီၤ အီၣ်စကီမ့ၤနီၤ Okay ဒီးဘၣ်လၢပခီဒံးတၢ်စူၤမံၤ ပပာ်ကဖီၣ်က့ၤဝဲအီၤ ဒီးဘၣ်ပခီဇုၢ်န့ၣ် ပကဟဲမၤအီၤ ပကဟဲအီၣ် ဟဲအီၣ် စကွံစ့ ဒီပုၢ်ဝဲၢ် တပၤတပၤန့ၣ် ကိးဝဲလီၤဆီနီၤ ယၤလၢကၠိလ့ပၤန့ၣ် ကၠိလၢမုၢ်စ့ၣ်ပူၤ လၢကံၢ်မဲပၤန့ၣ်နီၤ ပကိးလၢစကွံစ့နီၤ တၢ်တခါအံၤ ယပာ်ဆူအီၤဒီးဝဲ Wow ဂ့ၤဂ့ၤဒုး ဘူဘူ ကဲအီၣ်က့ၤနၤ ပာ်ဆူအီၤဒီးဝဲခဲလၢာ်နီၤ မ့ၢ်ဒီးတနံၤခံန့ၣ် ယကလဲၤကွဲးဒီပုၢ်ဝဲၢ် လဲၤဟးလၢတၢ်ဆူၣ်လီၤဒီးတနံၤနီၤ က့ၤခဲတန့ၣ်လဲၤဟးဒံးတၢ်ဆူၣ်လီၤနီတနံၤဒီး ပတီၢ်ချံဘၣ် ကကွၢ်ဒီးလၢ YouTube ပူၤကီၤလါန့ၣ် အီၣ်ဝဲအီၣ်ဝဲဒ်လၢချံ ထဲဝဲအါ တၢ်တကွံာ်ဧါ ပညီဘၣ်ဂၤအီၣ်နၢ်စိၤတၢ်နီၤ တတ့ၢ်လီၤဒံးဘၣ် ခဲ မၤခါချံ နမ့ၢ်မၤခါစးခဲစ့ၢ်ကီးနီၤ မ့ၢ်တယၤကၠီအီၣ်ဝံၤခဲလၢာ်လီၤ ခဲ ဂ့ၤတဂ့ၤဒီး စကွံစ့ခဲ စကွံစ့နီၤ ပကိးလၢစကွံစ့ มะละกอนะคะ นี่คุณพ่อปลูกเองนะคะ ကကိတိၤဒီးစိပူၤတံၢ်ပူၤတံၢ်က့ၤနီၤ ဒီပုၢ်ဝဲၢ် က FC တနီၤနီၤန့ၣ် အကဲလၢစိက့ၤနီၤ ဝဲတနၢ်ပၢၢ်ဝဲန့ၣ် တမ့ၢ်နၢ်ပၢၢ်အစၢက့ၤနီၤ ဝဲတဲဝဲတိၤကီၢ်စိတဖျၢၣ်တဖျၢၣ်က့ၤနီၤ อันนี้มะละกอนะคะ คุณพ่อปลูกเองนะคะ เดี๋ยวเราจะมากินกันนะคะ ระหว่างที่เรารอแกงกระรอกนะคะ กระรอกหรืออะไรไม่รู้ เมื่อกี้นะคะ โอเค หวานมาก ဆၢဒီပုၢ်ဝဲၢ် ဆၢဒၣ် ကိးဂၤ อร่อย yummy မ့ၢ်ကဲ ကတၢၢ်ခိၣ်န့ၣ် န့ၢ်အီၤတၢ်ဆူးတၢ်ဆါ ဒီပုၢ်ဝဲၢ် အဆူအီၤက့ၤပှၤမး ဒီပုၢ်ဝဲၢ်ဆူအီၤက့ၤပှၤဒီး တပာ်ဆူအီၤက့ၤပှၤ တဲဒီပုၢ်ဝဲၢ်ဆူအီၤက့ၤပှၤ တိၤတဘၣ်လၢ အဝဲခီဒိၣ်အိၣ်တက့ၢ်နီၤ မ့ၢ်ကီတနံၤယကလဲၤကွဲးဒီပုၢ်ဝဲၢ် အီၣ်အဝဲခီဒိၣ်နီၤ ဒီပုၢ်ဝဲၢ်ဘၣ်တနီၤနီၤ ကးဟီၣ်ဝီချံန့ၣ် လၢ တထံၣ်နီၤ ကးဟီၣ်ဝီချံ မ့ၢ်တၢ် ယၤယတဆါဟီၣ်ဝီချံဘၣ်နီၤ ယၤန့ၣ် ယတဆါဒီး တမုၢ်နီၢ်က့ ယတဆါဒီးဘၣ်နီၤ တမ့ၢ်မ့ၢ်လိၣ်ဘၣ်န့ၣ် အိၣ်တခါဒံးဘၣ် ဟဲထီၣ်အိၣ်ယၤလၢကစၢၢ်ခိၣ်ဒ်လီၤနီၤ မ့ၢ်လဲၤဆှၢလီၤနာ်ခါန့ၣ် ယတဟးဆှၢဒီးနီၤ ဒီပုၢ်ဝဲၢ် ဝံသးစူၤက့ၤနီၤ တနံၤပကဖီၣ် ဇုၢ်ခိ ဒီး တ့ၢ်လီၤဒီးဟီၣ်ဝီက့ၤအီၤဝံၤဒံး ခါန့ၣ် รองท้อง က့ၤနီၤ ဆ့ကၤပကအီၣ်ဇုၢ်စ့ၢ်ကီးနီၤ Okay, okay, ဝံၤလံ ကွၢ်အံၤ ထံဇုၢ်အီၤအံၤ န့ၣ် အီၣ်ပီမ့ၤစ့ၢ်ကီး အီၣ်ယဲၢ်ကဘၣ် ဘဲအဘၣ် ဘဲဒိၣ်မးလီၤ အီၣ်မ့ၤစ့ၢ်ကီး စညိဒိၣ်မးလီၤ စညိဒိၣ်မးလီၤ နကကိးဒီးက့ၤအီၤ ပတမၤတဲ က ကီၢ်ဆံမးဒီးကွၢ် ဝံၤယါ ဝံၤ နမူတၢ်နမူ ဒီးဆံးဆံန့ၣ် ဘျီဘၣ်လီၤဒၣ်အံၤခါဆံလဲၤဒီးစံနၤ ဆၢ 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 อร่อยมาก อร่อยมาก ไม่มีอะไรเทียบได้แล้วนะจ๊ะ อันเนี้ย ဒီပုၢ်ဝဲၢ်အါဂၤတၢ်မိၣ်အီၣ်စးလၢတၢ်ဒ်သိးအံၤနီၤ. မၤလီၤတၢ်ထံဆၢ ဝံၤဒိၣ်ဝံၤဒိၣ်ခဲလၢာ် คำนี้ต้องเป็นของฉันเท่านั้น စုဝံၤဂ့ၤဝံၤ ဒီပုၢ်ဝဲၢ်အစုမိၣ်န့ၣ် ဟဲကၠါန့ၣ်အစူးလၢယၤစ့အီၤ အစူး free ဝံၤဝံၤဝံၤ စုธรรมชาติ ธรรมชาติ เมนูအကါဒ်တခါ စးပနီၣ်တဲနၤမခီအံၤ ခးစုနၤလဲၣ်ခီ စးပနီၣ် နိၣ်ဃဲ နိၣ်ဃဲန့ၣ် ဘၣ်တဖီၣ်ဘၣ်နီၤ ဘၣ်ဘၣ် ဃိး တခါဘၣ်ဃိးနီၤ ဘၣ်ဃိးဒၣ်ဘ့ၣ်ပီၣ်ဒီးမံၤနီၤ အကိ နဘၣ်ထီၣ်ဒီးအံသၣ် ပှၤညါလၢအကဒုး ကဒုးဒိကၠီ จิ้มเกลือ ယူဒ့စၢ်နီၤ. အီၣ်မ့ၢ်ဒီးဖိမုၣ်စ့ဂၤ ဝံၤလၢ အီၣ်ဒီးနၤတထံလီၤ. OK တၢ်ဘျုး မ်ယွၤဆိၣ်ဂ့ၤကိးဂၤဒဲးနီၤ. စ့ၢ်ကီးအီၤစ့မ့ၢ် ကမ့ၢ်ဒိးလၢတၢ်ဂီၤကၠီတကလုာ်စးဘၣ်တၢ်ခဲ မ်ကစၢ်ကဆိၣ်ဂ့ၤနၤကိးဂၤဒဲး ပကွၢ်ဒီးတၢ်က့နီၤ. ဟီတၢ်ပနီၣ် မၤစၢၤယၤလၢ กดไลค์ กดแชร์ ယၤက့နီၤ. တၢ်ဘျုး bye bye, bye bye. Bye bye.